လၢဖီပာ်ထိစဲဒိၣ်ကလံၤ, နံၤမ့ၢ်ဘၣ်ဖီအါဂီၢ်ဂ့ၤ, လၢနံၤမ့ၢ်ဘၣ်ဖီအါဂီၢ်ဂ့ၤ, လဲၤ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  နံၤမ့ၢ်နံၤမ့ၢ်ဘၣ်ဘုလီၤနၤလီၤကိးဘီ, ကယဲၢ်မုၣ်ကယဲၢ်ခွါ လၢနံၤမ့ၢ်ဘၣ်ဘုလီၤကိးဘီ, တနံၤလဲၤလၢတၢ်ဒၢဖီလၢတြူၢ်နၤနၤအီၤနံၤ လဲၤလဲၤလဲၤ မၤဘိမၤဘိ စီၤတြူၢ်နီၤလၢနီၢ်ဘှဲလီၤ, ကယဲၢ်မုၣ်ကယဲၢ်ခွါ လၢမၤဘိစီၤတြူၢ်နီၢ်ဘှဲလီၤ, နီၢ်ပှၤနၢတၢ်ကဘှဲကၠီ လၢနီၢ်ပှၤမၢတၢ်ကဘှဲကၠီ မၤဘိမၤဘိ စီၤတြူၢ်နီၤလၢနီၢ်ဘှဲမး, ကယဲၢ်မုၣ်ကယဲၢ်ခွါ လၢမၤဘိစီၤတြူၢ်နီၢ်ဘှဲမး, နီၢ်ပှၤမၢတၢ်ကဘှဲယၤ လၢတြူၢ်နၤနၤအီၤနံၤ, တြူၢ်နၤနၤအီၤနံၤ လဲၤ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  ဆၢဖိဆၢဖိ စးဒံစီဒံစီဒံစီ, ကယဲၢ်မုၣ်ကယဲၢ်ခွါ လၢဆၢဖိသးဒံစီဒံစီ, ဟီၣ်ခိၣ်ချၢလဲၤဘၣ်တကီ, လၢဟီၣ်ခိၣ်ချၢလဲၤဘၣ်တကီ ဆှၢလီၤဆှၢလီၤ ခီၣ်ဆှၢလီၤဆှၢလီၤဒုးနၤ, ကယဲၢ်မုၣ်ကယဲၢ်ခွါဧၢ လၢဆှၢလီၤခီၣ် ဆှၢလီၤဒုးနၤ, ခီၣ်လီၤတုၤနတၢ်ခီၣ်ယၤ, ခီၣ်လီၤထံနတၢ်ခီၣ်ယၤ ဘံဘ့ၣ်ဘံဘ့ၣ် အိၣ်ဒံးတၢ်လၢတၢ်မုၢ်မံၤ, ကယဲၢ်မုၣ်ကယဲၢ်ခွါဧၢ လၢဘံဘ့ၣ်အိၣ်ဒံးတၢ်မုၢ်ဒံး, ဘံဘ့ၣ်မ့ၢ်ယူၤကတုၤဆှံ လၢဘံဘ့ၣ်မ့ၢ်ယူၤကတုၤဆှံ แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนหินดอยลำคา มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อย อยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยทัยไขแสงบอกแจ้งแล้ว เสียงวิหคร้องเจียวเจียวแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอกราบไหว้สาพระเถรานุเถระครูบาอาจารย์เจ้า ที่ฟังวิทยุทุกคลื่นทุกสถานี เจริญพรคณะศรัทธาสาธุชนคนดีตังหลาย ตี้เปิดวิทยุ รับฟังวิทยุ ทุกคลื่นทุกสถานี ขอขอบคุณอนุโมทนาผู้ดูแลสถานี เจ้าหน้าที่เจ้าของสถานี ทุกคลื่นทุกสถานีเช่นกัน รายการเสียงธรรมจากวัดจันทร์นะ ก็ได้มีโอกาสในการออกอากาศอู้จ๋า สารธรรม ข้อคิด ธรรมะนะ ภาคภาษาปากยอ ทุกวันเสาร์นะ เวลา 5 โมงถึง 6 โมง ในช่วงเช้าที่ผ่านมา ปีเก่า ปีพุทธศักราช 2566 ก็ได้ผ่านพ้นไป ได้ 5 วัน 6 วันแล้วเนาะ ก็ที่ผ่านมาละ2 อาทิตย์นะ น่าจะประมาณ2 อาทิตย์หรือ 3 อาทิตย์ที่บ่ได้มาอู้มาจา บ่ได้มาพบมาปะ เนื่องจากกิจธุระหรือเหตุการณ์งานบุญ ที่ทางท่านอาจารย์ได้ขอเวลาในการอู้จ๋าไป วันนี้ก็นึกว่าบ่ได้มาพบมาปะกันละก้า พอถึงเวลาก็มีเสียงนะ มีเสียงอยู่ ก็ขอขอบคุณเป็นอย่างสูง นี่ถ้าท่านอาจารย์พระครูอภิวัฒนวิกรมก็ดี ท่านอาจารย์ชัยวัฒน์ก็ดี ตลอดถึงเจ้าหน้าที่ที่ดูแลคลื่นสถานีแม่ข่าย สวัสดีปีใหม่เนาะ ถือว่าได้พบมาปะกันครั้งแรก ครั้งแรกที่สุดในปี 2567 ในวันที่ 6นะ วันนี้วันที่ 6แล้วเนาะ เดือนมกราคม พุทธศักราช 2567 ก็ขออวยพร หื้อท่านผู้ฟัง ที่ฟังรายการทุกคลื่นทุกสถานี มีแต่ความสุขความเจริญนะ สุขกายสุขใจ ทุกทั่วหน้ากัน ในรอบนะ ปี 2567 ตลอด แล้วก็ปีต่อๆ ไป เพราะฉะนั้นในวันนี้ก็ขอเข้าสู่รายการเสียงธรรมจากวัดจันทร์ ภาคภาษาปกญอเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်စၢ်ဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်စီၣ်တၢ်ဆဲ ဘၣ်ဃးတၢ်စိတၢ်စီအံၤ တုၤလၢစံာ်ဖိဃီဖိလၢဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ တၢ်တတီၤညါအံၤ ကိးလၢဂၤကိးလၢတီၤ တၢ်ဆၢကတီၢ်လၢအပူၤကွံာ် နံၣ်လီၢ်လံၤပူၤကွံာ်ဝဲဒၣ်လံ ဟဲထီၣ်ဒီးလၢနံၣ်ထီၣ်စီ နံၣ်လၢအစီ နံၣ် 2067 ဒီးလံ အပူၤဂ့ၢ်ဘျုးလၢ်နွံ တန့ၢ်ဟဲတိၢ်နီၣ် ဟဲတိၢ်နီၣ်တိၢ်ကၠိ တိၢ်နီၣ်လီၤစးဒီးလၢတခိၣ်ထုတဘျီ ဆိထုတဘျီ လၢနံၣ် 2067 တၢ်တနံၣ်ညါအံၤ ဟဲလၢကိးလၢဂၤ လၢဒိကနၣ်ဒီးတၢ်စီၣ်တၢ်ဆဲ လၢဃိာ်ခီၣ်ထံးတီၤညါအံၤ ဂ့ၤဂ့ၤ တတီၤဂ့ၤတီၤဂ့ၤဂ့ၤဂ့ၤ နံၣ်ထီၣ်စီလါထီၣ်စီ တၢ်ဆီကလဲၤအသးလၢနံၣ်လၢလါ ပှဲၤဒၣ် ပဘၣ်ဆီကလဲၤအသးလၢအဂ့ၤက့ ဟဲလၢကိးလၢဂၤ အိၣ်ဒီးတၢ်မုာ် အိၣ်ဒီးတၢ်ခုၣ် အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်ဘူၣ်တၢ်ဘါ အံးဆွဲကွၢ်ဆွဲ မ့ၢ်လၢ ဘၣ်မုာ်စၢ်ဖှံအိၣ်ဆူၣ်အိၣ်ချ့ မၤန့ၢ်အီၣ်ထီၣ် မၤန့ၢ်အီၣ်ကဲ ပူၤဖျဲးက့ၤတၢ်အၢ ပူၤဖျဲးက့ၤတၢ်စီ ပူၤဖျဲးက့ၤတၢ်နးတၢ်ကျ့ ပူၤဖျဲးက့ၤတၢ် ဘၣ်တမုာ်ဘၣ်ချၣ်ထး ဟဲလၢတိၢ်နီၣ်က့ၤတၢ်မုာ်တၢ်ခုၣ် နံၣ်ထီၣ်လါထီၣ် ကဒီးလၢာ်ခုၣ်ဒီထံ မၤတၢ်ဖံးတၢ်အီၣ်ဘၣ် ဂီၢ်လီၢ်န့ၢ်ဘၣ် အဖီန့ၢ်ဘၣ် အသူၣ်အသးလၢအဂ့ၤ လီၤဆီဝဲဒၣ်လၢတၢ်ဘၣ်မုာ်တၢ်စၢ်ဖှံခါအံၤ သူၣ်ဖှံသးဖှံဘၣ်မုာ် ကုမုာ် အန့ၣ်ဂ့ၤကတၢၢ်ထုး တလၢထီၣ်ပှဲၤထီၣ်အိၣ်ဒီးပှၤ ကိးဒံကိးဂၤ တၢ်ဆၢကတီၢ်တၢ်ဆိၣ်ညါန့ၣ် တၢ်ဂၢၢ်ဒံးနီၤ, မ့မ့ၢ်တၢ်ဂၢၢ်န့ၣ် ဂၢၢ်ဒံးဂီၤခီ, လီၤဆီမုၢ်ဆ့ၣ်ခံန့ၣ် တၢ်ဂၢၢ်ရံရံဒံး, အဂီၢ်နီၢ်ခုၣ် မုၢ်ဟါလီၤ မုၢ်ဆါခီန့ၣ်, မုၢ်ဆါခီန့ၣ် တၢ်မ့ၢ်တအိၣ်လၢတၢ်ကိၢ်လီၤဘၣ်တၢ်ဂၢၢ်, သီနံၤ ဘၣ်တိၢ်ကိၢ်လီၤစးဒံး, 4 နၣ်ရံၣ် 5 နၣ်ရံၣ် မ့ၢ်လဲၤလၢမုၢ်ထူၣ်ဝဲလီၤဒီးတၢ် ကိးဒီးက့ၤ, ကိးလၢတၢ်ကိၢ်လီၤယၤန့ၣ် တမ့ၢ်တၢ်ကိၢ်လိကိၢ်လီၤလၢအဂၤဘၣ်. ယွၤကီလၢတီၤန့ၣ် ကမၤစးဒ်န့ၣ် မ့ၢ်ယၤဒီးတၢ်လီၢ်တၢ်ကျဲတတီၤတတီၤတလီၤဂာ်လၢစးက့ၤဘၣ်နီၤ, ဘၣ်တီၤတီၤဒီးတၢ်တပီ ဒ်သိးလၢခူလၢဝ့ၢ်န့ၣ် တၢ်တပီဂၢၢ်ပီချံးနီတဂၤ, ဒ်သိးလၢကစၢၢ်ကလိ တၢ်ဆၢကတီၢ် တၢ်ဂီၤညါအံၤ တၢ်နံၤညါအံၤနီၤ, မ့ၢ်အိၣ်ကးဟဲတိၢ်နီၣ်လီၤစးဒီး ဆၢတၢ် တူၢ်လိာ်ခီဆၢ ဘၣ်မုာ်သးဖှံကိးဒံကိးဂၤကိးတီၤ လၢလီၤဆီဒၣ်လၢ လၢအဒိကနၣ်ဒီးတၢ်ခီ ဒိကနၣ် ခီကနၣ်ဒီးတၢ်စီၣ်တၢ်ဆဲး တၢ်လၢပှၤ ကူပှၤကညီဝဲ တိဒိၣ်တိကၠိလီၤစး လၢစထၣ်နံၤဝံထယုၣ်န့ၣ် တမ့ၢ်ကအိၣ်အရၢအိၣ်အါမးနီၤ. မ့မ့ၢ်လၢ စီၤဘီထီလၢ မုၢ်ဆ့ၣ်ဂီၤဟါန့ၣ်ခါန့ၣ် အိၣ်က့ၤ အိၣ်ကမၣ်ဂီၤကမၣ်ဟါက့ၤ မ့ၢ်ယၤဒီး လီၤတနၣ်ရံၣ် ဂီၤခီတနၣ်ရံၣ် မုၢ်ဟါလီၤတနၣ်ရံၣ် အန့ၣ်အိၣ်ဒီးမနုၤတခါအါလၢတၢ်ပိာ်တၢ်တဲ လၢတၢ်ဘိးဘၣ်သ့ၣ်ညါ တၢ်သးဝံၣ်သးဆၢ ဘၣ်ဘျီတ့ၢ်လီၤ သးဝံၣ်သးဆၢတ့ၢ်လီၤ လုၢ်ဖိထါဖိ ဒီးတၢ်ဆၢကတီၢ်လၢ မ့မ့ၢ်ဘၣ်ဃးလၢတၢ်ဆၢကတီၢ်လၢပဟဲတိဟဲတဲ ဘၣ်ဃးလၢတၢ် ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယါ တၢ်အိၣ်တၢ်ဆိး အန့ၣ်ဒီး တမ့ၢ်ကအိၣ်ရၢဒီးနီၤ ပှၤကညီ ပတၢ် လၢคลื่นสีขาวအံၤ မုၢ်ဃုနံၤ တနၣ်ရံၣ်ဂီၤနီၢ်ခုၣ် ဘၣ်ဘျီပဟံးန့ၢ်ဒီးပတၢ် လၢအပူၤကွံာ်ဟံးက့ၤပတၢ် ခံနွံညါ စးဟဲထီၣ်တိတိတၢ် တိတိတဲဝဲအၢ အလီၢ်ဘၣ်တဟံးန့ၢ်ဝဲပတၢ် ပတိစဲးဒၣ်ဝဲထဲ အဂၤအဘူးတံၢ်ကျါအံၤ လၢအစံးအထီၣ် မုၢ်ဂၤဘၣ်တံၢ်ပံၤပုၢ်လၢခီကနၣ်လၢအစံးအထီၣ် တန့ၢ်နၢ်ဟူ လီၤဆီဝဲဒၣ်ဖါတံၢ်ကံၣ်နီၤ ဖါတံၢ်ကံၣ် စံးဘျုးစံးဖှိၣ်ဖါတံၢ်ကံၣ်လၢဝဲနံၤ ဟဲ မၤလၤမၤကပီၤ နံၣ်ထီၣ်သီလါထီၣ်သီဒီးပှၤစ့ၢ် နံၣ်ထီၣ်သီလါထီၣ်သီ နံၣ်တၢ်နံၣ်ညါန့ၣ် ကိးဝဲနံၣ်ဒိၣ်နံၣ်ဖိနံၣ်ဒိၣ် အိၣ်ဒံး 13 လါ ဘၣ်ဒွးကထၢ ဘၣ်ဒွးလီၤကထၢ 2 လါ တလါမ့ၢ် မ့ၢ်မၤတလ့စ့က့ၤ တလ့ 2 လါ ကဲမၤတလ့လၢမဟါလါ ဘၣ်နီၢ်နီၢ်ဒွး အဂၤ တလ့လၢလၢကထီၣ် တၢ်လါညါအံၤ ဘူးဒီးကတုၤအံၤန့ၣ် တတုၤဒံးနီၤ လါစံလၢ วันที่ 10 ခီ အိၣ်ဒံး 23 နံၣ် 4 နံၣ် အိၣ်ဒံး 4 နံၣ် အန့ၣ်လၢတၢ်ဆီကလဲၤသး ကိးမံကိးကၢ်ဘၣ်စုသး စိၤတၢ်န့ၣ် 2 လါက့ၤ တၢ်နံၣ်ညါအံၤ လၢအပူၤကွံာ်နီၤ လၢအပူၤကွံာ်န့ၣ် ကိးဝဲ เดือน 10 2 လါ ဘၣ် ဘၣ်န့ၣ်ဒီးပှၤလၢအကြၢးတၢ်နီၢ်မနီၢ်လဲၤဒၣ်ဝဲ တၢ်ကိးမံကိးကၢ်လဲၤဒၣ်ဝဲ ပဝဲဒၣ် ပမၤ အဂၤ ส่งท้ายปีเก่า ကိးမးနံၣ်နီၤ ပမၤလၢဖဲ เดือนธันวา န့ၣ် အကဘၣ် လါပျုၤလါလါဘၣ် လါတလ့လါလါတဘၣ်နီတမံၤ အကဲတၢ်ဃိတၢ်ဖိးတၢ်ဖံးတၢ်မၤစကံးစကီး လၢ ဖးသံဖးထီလံ ခီပညီလၢ တနံၣ်ညါတီၢ်ပူၤ တၢ်တဲလၢ တလ့ ဟဲတုၤလၢလါပျုၤဒီး လါ สุดท้าย ဒီး ပတိၢ်နီၣ်တိကၠိ အိၣ်ဒီးတၢ်မၤလုၢ်အုၣ်ထါ ကံၣ်စၢတၢကီၢ် ထိၣ်ပာ်စးမီၣ်လၢသးတၢ်ညါန့ၣ် လၢတၢ်လၢကံၣ်စၢတၢကီၢ် ကအကဲတၢ်ထိၣ်ပာ်စးမီၣ်လၢသးလၢအဂ့ၤ မၤလၤမၤကပီၤလီၤဆီဒီးမၤဖျါထီၣ်လၢလုၢ်ဖိထါဖိ တၢ်လိာ်ကွံလိာ်ကွဲ န့ၣ် န့ၣ်ဒီးပူၤဝဲဒၣ်လံ ဘျုးလၢ်ဂၤဘျုးလၢ်တီနီၤလၢဟဲ တလိဖိပူၤဟဲ ร่วม ဒီးပှၤ ဒီးစံးဘျုးစံးဖှိၣ် อนุโมทนา လၢအစံးလၢအထီဘျုးလၢ်ဂၤန့ၣ် ဖါတံၢ်မူစီၣ် ဖါတံၢ်ကံၣ် လၢဟ့ၣ်ငူ အါနီၤဒီး တမိၣ်ဟဲစးဒီး တန့ၢ်ဟဲဘၣ် တချုးတဒါတစ့တဘၣ်တဘၣ်နီတမံၤနီၤ အန့ၣ်ဒီးစံးဘျုးစံးဖှိၣ် อนุโมทนา ကိးဒံကိးဂၤ တၢ်ဆၢကတီၢ်ဒီးဆူညါပၢ်န့ၣ်ဒီး တၢ်ဖံးတၢ်မၤ တၢ်ဘူၣ်တၢ်ဘါအိၣ်တီတုၤတီတုၤ တၢ်မၤဒိၣ်ဒီးတခီဒီးလၢ အဂၤ ဆိကနၣ်ဖးထးနီၤ ပှံၤဒီးဃိာ်ခိၣ်ခီၣ်န့ၣ်ဒီးနီၤ လၢဝဲ 23 24 မံၤနၤခီၣ် လၢဃိာ်ခီၣ်ထံး ဒီးနဂၤချုးဒၣ်ဒီးကတီၤဖးသးဟဲ မၤစကံဘါစ့ၢ်ကီးစ့နီၤ အန့ၣ်တၢ်ဆၢကတီၢ် တၢ်ဂီၤညါအံၤနီၤ တိၢ်နီၣ်လီၤသးဒ်ဒီး ဟ့ၣ်လီၤ လၢတၢ်ဂ့ၤတၢ်ဘၣ် တၢ်ဆိကမိၣ်ဆိကမိၣ် လၢ ပကဂ့ၤမုာ်အီၤစၢၤအီၤလၢပတၢ်အိၣ်မူမုၢ်ဆ့ၣ်ဂီၤဟါ လၢကလဲၤဝဲဒၣ်မုာ်မုာ်ခုၣ်ခုၣ် အတခိၣ်ဆိတုၤန့ၣ် လီၤဆီဝဲဒၣ်လၢပတၢ်အိၣ်မူ တၢ်အိၣ်မူန့ၣ် ပတိၢ်နီၣ် ပတိၢ်နီၣ်တၢ်အါမံၤအါစၢ်တဂၤတဂၤ တလီၤဂာ်လီၤသးဘၣ် အါစှၤ ဘၣ်ဘျီန့ၣ် အိၣ်လၢတၢ်ဆၢကတီၢ်ဟဲအိၣ်ဒီးပှၤ ပကအိၣ်ကးဒံးဘၣ်ဘျီ ဘၣ်နီၢ်နီၢ်ဒီး န့ၢ်ဘၣ်အိၣ်ကးရၣ် န့ၢ်ဘၣ်တၢ်ဆၢကတီၢ်ရၣ် တၢ်လဲၤတၢ်က့ၤ လီၤဆီဝဲဒၣ်လၢတၢ်နၢ်ဟူတၢ်ကနၣ်တဂၤအံၤ တၢ်နၢ်ဟူတၢ်ကနၣ် ပဘၣ်ကနၣ်တၢ်ရၣ်တကဲး ဒီးပတၢ်သ့ၣ်ညါအိၣ်အါတကဲး ပဟးထံၣ်ဘၣ်တၢ်အါ မ့ၢ်တဲလၢသိကၠီၣ်တဲာ်ကိးဝဲလၢ ประสบการณ์ န့ၣ် ပတၢ်အိၣ်မူန့ၣ် မုၢ်ဆ့ၣ်ဂီၤဟါ တၢ်တဲ လၢပဆံးဒ်ပသ့ၣ်ညါထီၣ်တၢ် တုၤလၢပပှၢ် တုၤလၢတီၢ်ခဲအံၤန့ၣ် တဂၤတဂၤန့ၣ် နတိၢ်နီၣ်ဘၣ်တၢ် အမံၤအစၢ် တၢ်တိၢ်နီၣ်လၢအပူၤကွံာ်န့ၣ် ဒ်သိးနံၣ် တနံၣ်တနံၣ်န့ၣ် အပူၤကွံာ်ဝဲဒၣ်ကမၣ်နံၣ် တနံၣ်လဲၤ တီတုၤတီတုၤ ဒီးတၢ်တိၢ်နီၣ်တၢ်တနံၣ်တနံၣ်န့ၣ် ပမ့ၢ်ဖးဖှိၣ်အီၤ ပမ့ၢ်နီၤဖးအီၤ ကမၤနီၤဖးအဂ့ၤဒီးအအၢ တနံၣ်တနံၣ်န့ၣ် တၢ်ဂ့ၤန့ၣ်ပမၤဆံးအါလံလီၤ. အဃိဒီးတၢ်အၢလၢတၢ်ဒဲးဘူၣ်ဒဲးဘါလၢပမၤ အအိၣ်အါအိၣ်စှၤ ပဘၣ်ကၠီထီၣ်က့ၤ တတဲန့ၣ် ပဘၣ်ကၠီထီဘိနီၤ. တနံၤညါတီၢ်ပူၤန့ၣ်ဂ့ၤ မုၢ်ဟါလီၤ ပဆိကမိၣ်က့ၤ တၢ်နံၤညါအံၤန့ၣ် ယမၤတၢ်အဂ့ၤပှဲၤမံၤလဲၣ်, ယမၤတၢ်အၢပှဲၤမံၤလဲၣ်. ဘၣ်ဘျီတၢ်အၢန့ၣ် တၢ်တမိၣ်မၤသးနီတဂၤက့ၤဘၣ်. ဘၣ်ဘျီအလီၤဘၣ်မၤဒီးမၤ, မၤလၢတမ့ၢ်လၢလီၤအုၣ်လီၤစှၢၤရၣ်လဲၣ်ဘၣ်. ဘၣ်ဘျီပကိးလၢ ความจำเป็น န့ၣ် မၤတသ့က့ၤဘၣ်. ဒ်သိးမၤဆံးမၤဆါ တၢ်အီၣ်တၢ်အီ တၢ်လုၢ်အီၣ်လုၢ်အီဆၣ် ဘၣ်အိၣ်တနီၤ, ဒီးမၤဝံၤဒီး တမ့ၢ်လၢပကဘၣ် ပကိးလၢစူၢ်ခဲစါခဲ စူၢ်ပှံၤစါပှံၤဘၣ်. မၤလၢတၢ်လုၢ်အီၣ်တၢ်အိၣ်မူ ပကလုၢ်အီၣ်တၢ်အိၣ်မူကန့ၣ် မ့ၢ်လၢတၢ်လၢတလိၣ်တဒိၣ်ဘၣ်ဒီး တဂ့ၤမၤဘၣ် တၢ်အၢတၢ်သီ. ဆိကမိၣ်တဂၤတဂၤန့ၣ်ဒီး တနံၤတနံၤန့ၣ် တၢ်ဂ့ၤန့ၣ် တၢ်ဘၣ်အိၣ်အါအါကီး, တမၤအၢမၤဂ့ၤနီတမံၤဒၣ်ဒီးအိၣ်ခီလီ, အန့ၣ်ပကိးဒီး တအၢတဂ့ၤဘၣ်, တဂ့ၤလဲၣ်တအၢလဲၣ်ဘၣ်. ဒီးတနံၤတနံၤလဲၤဒီးတလါတီၢ်ပူၤ, တလါဒီးတနံၣ်ညါတီၢ်ပူၤန့ၣ် မ့ၢ်ဆိကမိၣ်ဒၣ်ဒီးနံၣ်တီၢ်ပူၤန့ၣ် ယဟးမၤဘူၣ်မၤတၢ်ခုၣ်တီၢ်ခုၣ်လီၤ မတိစၢၤမၤစၢၤ မၤတၢ်ဂ့ၤ မ့ၢ်အိၣ်ဒီးတၢ်မဲာ်နံၤမဲာ်အ့ နပကိးလၢတၢ်မုာ်တၢ်ခုၣ်န့ၣ် မ့ၢ်နီၢ်ဘၣ်ဆိကမိၣ်ဘၣ်, ဒီးကဲတၢ်မုာ်သူၣ်မုာ်သးမ့ၢ်နီၤ, မုာ်သူၣ်မုာ်သး, ပဘၣ်စးစိာ် ပဘၣ်မၤဖးန့ၢ်အီၤ, နတၢ်ဂ့ၤတၢ်ဘၣ်ယဘၣ်မၤဖး, တဂၤဂၤန့ၣ် ပၣ်စိပကါန့ၣ် တလီၤဂာ်လၢသး, ဟးထံၣ်တၢ် ဟးတိၢ်နီၣ်တၢ် ဟးမၤတၢ်အါစှၤ, တဘၣ်ဘျီန့ၣ် ပမၤတၢ် ပမၢလၢ ဟ့ၣ်လၢပမၤလၢပကစၢ်တနီၤက့ၤ, ဟ့ၣ်လၢကကဲထီၣ်တၢ် အမုာ်ခုၣ်လၢပဂီၢ် တဂၤတဂၤန့ၣ်ဘၣ်မၤန့ၣ်, လၢတၢ်မၤမုာ်မၤခုၣ်လၢပကဃၢၤဒီးပဘၣ်မၤဒၣ်က့ၤ, ဘၣ်ဘျီဘၣ်နီၢ်နီၢ်ဧၢ အိၣ်လၢဒၢလၢလီၢ်ဟးတကဲတကီတစ့တဘၣ်ဘၣ်ဘျီန့ၣ်ဒီး အတၢ်ဆိမိၣ်ဆိကမိၣ်န့ၣ် အပၢၢ်ထီၣ်န့ၣ် ဆိမိၣ်ဆိကမိၣ်, ပဆိကမိၣ်ပတၢ်အိၣ်မူ တစိၤတစိၤပှဲၤန့ၣ် တမ့ၢ်အကလီၤဂာ်လၢသးဘၣ်. ဘၣ်နီၢ်နီၢ် ခုၣ်ထီၣ်ဒီး တမိၣ်ဟးသးဟးတစ့, ဘၣ်ခုၣ်နီၢ်နီၢ်ခုၣ်ထီၣ်တမိၣ်ထံၣ်သးဒီးတထံၣ်တၢ်, အဝဲနံၤ တနံၤခံနံၤယဲၢ်, ဟါလီၤခီနံၤ အဝဲနံၤက ပူၤကွံာ်ခံနံၤ, ယိၤဒီးမဝၤခံဂၤ သးအိၣ်လၢရၣ်ဘူရံၤ ဟဲထီၣ်ဟးလၢဃိာ်အီၤတံၢ်, ဟဲဒီး ပှၤအံးဆွဲကွၢ်ဆွဲအိၣ်တဂၤ, အငါန့ၣ်ပှၤတဂၤ ကၠီလဲပှၤတဂၤ, တၢ်ဟးထုးအီၤ, တၢ်ဟးထုးအီၤ ဟးဒ်န့ၣ် လၢတမ့ၢ်တၢ်ဘူးဘူးဘၣ် ရၣ်ဘူရံၤလၢဟဲဒီးဆူ အဂၤကံၢ်မဲဟဲဒီးဆူ တမ့ၢ်ထဲ ตัวอำเภอเมือง ကံၢ်မဲဘၣ်, ဟဲတၢ်လၢဃိၣ်ဂီၤထံး နဆိကမိၣ်ကွၢ်, စနၢ်ဟူဘၣ် တနၢ်အနၢ်န့ၣ်ဂ့ၤ, နတဲတၢ်ဆ့ၣ်နီၤန့ၣ် နၢ်ဟူဝဲဆွ့, အနၢ်ဂ့ၤ မ့ၢ်ယမဲာ်ချံတထံၣ်တၢ်ဘၣ်, ခံဂၤလၢမဲာ်ချံထံၣ်တၢ်နီတဂၤဘၣ်, တဲဒၣ်လၢညါန့ၣ် မဲာ်ချံဂ့ၤက့ၤ ပကိးလၢ เส้นประสาท န့ၣ်န့ၣ် ကဲ เส้นประสาท ဒီးဘၣ်လီၤစၢ်ဒီးခံဂၤဒီးလၢလၢလီၤန့ၣ် ဒီးပှၤခံဂၤန့ၣ် အတၢ်ထံၣ်တထံၣ်တၢ်ဒီး ထံၣ်တၢ်ခံဂၤလၢ တၢ်ခါန့ၣ် တၢ်ဝံတၢ်ဆၢတဲတသ့, တထံၣ်တၢ်ဒီး တအိၣ်ဃိဒိ ဟါ တၢ်ပာ်ဟးဒ်သိးပမ့ၢ်ပှၤကညီလၢဘၣ်နီၢ်နီၢ်ဆိကမိၣ်တဲ တၢ်န့ၣ်ဟး ทัศนศึกษา ဂ့ၤဂ့ၤ ဟး ท่องเที่ยว ဂ့ၤဂ့ၤန့ၣ် တၢ်မိၣ်ဟးထံၣ်စၢ်တၢ် တၢ်လီၢ်တၢ်ကျဲအဂ့ၤတဂ့ၤဒ်န့ၣ် အဝဲမဲာ်ချံတထံၣ်တၢ်ဒီး ဆိကမိၣ်မဲာ်ချံတထံၣ်တၢ် နစးဟးမးညါလီၤ, နဟးကွၢ်ညါလီၤ နစးထံၣ်ညါလီၤ. အဝဲဒၣ်တမ့ၢ်တကဟးကွၢ်တၢ်, စးဟးမၤဘူၣ်တၢ်, စးဟးကနၣ်တၢ်, အမုၢ်အီၤ မဲာ်ချံတအိၣ်ဘၣ်ဒီးမုၢ်အီၤလၢနၢ်ညီ, မုၢ်အီၤလၢ การสัมผัส လၢစုလၢခီၣ် နၢ်ပီၣ် တိတၢ်လၢကဒဲ ဟးတုၤဟးဒ်န့ၣ် ဟးတတီတတီစးဟးမၤဘူၣ်တၢ်, ဟးဒီးထံၣ်ဒီးခိၣ်ထံၣ်ဘၣ်ဒီးမၤဘူၣ်မၤဘါ, ပှ့ၤကူၣ်ပှ့ၤနီၤ, ထံနိ, ဒီး ပှၤအံးဆွဲကွၢ်ဆွဲအိၣ်ထုးဝဲ ဟးဒီလိၣ်ဒ့စးဒီးကလီဒီးန့ၣ် တဒီဒီလိၣ် ပှၤတမုာ် တမုာ်ပှၤနီၤဒီးလိၣ်ဒီး ဟးတတီတုၤတီတုၤ, အန့ၣ်န့ၣ် ဆိကမိၣ်လၢပှၤကညီဘၣ်နီၢ်နီၢ် အဂၤလၢတစ့ဘၣ် ဆိကမိၣ်အၢ အတၢ်နာ်, အဝဲဒၣ်တဆိကမိၣ်ဝဲလၢအတၢ်နာ်, တဆိကမိၣ်ဝဲလၢအကဲ อุปสรรค နီတစဲးဧါ. အန့ၣ်ဒီးအတၢ်မုာ်မဲာ်နံၤမဲာ်အ့ တိတိကၠိဒၣ်န့ၣ်, အတိတၢ်မုာ်တိတၢ်လၢကဒ့, အိၣ်ဒီးမဲာ်နံၤမဲာ်အ့န့ၣ် နံၤဃိနံၤဃဲး ခနၣ်ဟးတထံၣ်တၢ်န့ၣ် နံၤဃိနံၤဃဲး, အန့ၣ် ခီပညီတၢ်မုာ်ဒီးဘၣ်ဘျီန့ၣ် အအိၣ်လၢပကစၢ်ပမၤန့ၣ်အီၤဒီး တၢ်ကိၢ်တၢ်ဃၢၤ สิ่งแวดล้อม လၢပတိၢ်နီၣ်ဝဲဒ်န့ၣ် တဆိကမိၣ်အၢအကဲပိာ်မဒီး ဘၣ်နီၢ်နီၢ်ကဆိကမိၣ်အၢဒ်န့ၣ်, ဒီးလၢ မၤတဲမၤဟါတဘျီလံ အန့ၣ်ဂၤန့ၣ် ဒ်န့ၣ်ဒီးက့ၤ လီၤဘျ့ညါတပာ်ဆွး, ဒီးအစုဝဲပာ်မၤတၢ်စ့ဒံး, ဒီဒၣ်ဝဲလိၣ်တဂၤ ဟဲ အိၣ်လၢဘီကီးဂၤန့ၣ်ဂၤန့ၣ်, န့ၣ်ဟဲလၢဃိဝဲတံၢ်က့ၤ, ဟဲဟးဒီးက့ၤ အန့ၣ်ဂၤမဲာ်ချံဂ့ၤ နၢ်ဂ့ၤ, တခါဒ်အစုဒ့အဝဲပာ် အစ့ၢ်ပာ်မၤတၢ်တစ့နီတမံၤ အတၢ်လီၤဘျ့ခြး, အစုဆွဲပာ်ဂ့ၤ, ဒီဒၣ်ဝဲလိၣ်ဒၣ်ဝဲ, ဟးနီၤဒၣ်ဝဲလိၣ်ဒၣ်ဝဲ, ဟးစ့ၢ် ဟးဒံး, အန့ၣ်တ ပကီ တမၤလီၤအုလီၤစှၤစးဘၣ်. အန့ၣ်တၢ်အိၣ်တၢ်ဆိးန့ၣ်အမၤသးန့ၣ် ပประสบการณ์တဂၤတဂၤ တလီၤဂာ်လၢသး, တခါလၢပဆိကမိၣ်လၢအဂ့ၤအဂ့ၤလၢ ပကီ အဆိၣ်န့ၣ် အဆိၣ်ဘၣ်ခီ အเข้มแข็งဘၣ်ခီဒီးပမၤ လၢထီၣ်ပှဲၤထီၣ်တဘၣ်, တၢ်လၢအစၢ်ဘၣ်ခီ တၢ်လၢအလီၤစၢ်လီၤဒဲး တဘၣ်မၢအမၤကဲဒ်သိး အကဲပတၢ် အဂၤဆိကမိၣ်ဆိကမိၣ်လၢအအၢအသီဘၣ်, တမ့ၢ်အကဲပိာ်မဒီးဘၣ်. အန့ၣ်န့ၣ် ပအိၣ်ဆူၣ် ခီပညီ တၢ်အိၣ်မူန့ၣ် အိၣ်ဒီးပဆူၣ်ပချ့ဒံး, ပကလီၤဆီဝဲဒၣ်လၢ ပသးဂံၢ်အဘၣ်, ပသးဂံၢ်အဘၣ်. အန့ၣ်န့ၣ် အကဲတၢ်လၢလီၤဆိကမိၣ်လၢတၢ်အိၣ်တၢ်ဆိးပူၤဂ့ၢ်တနံၤနံၤ, တမံၤတမံၤပတိၢ်နီၣ်လၢအပူၤဂ့ၢ်ခုၣ်ထီၣ်ခုၣ်လီၤ, ပမၤတစ့တကဲတကီတပ့ၤတပီလၢအဒီးနီၣ်ဘၣ်က့ၤလၢတၢ်ဘူၣ်တၢ်ဘါလၢပမၤ, လဲၤခါလၢမၤစ့လၢအဂ့ၤလၢအမုာ်ဆူၣ်မုာ်သးမၤ, တမၤတၢ်ကိးမံၤကိးကၢ်တဲနၤတက့ၢ်, ဘၣ်ဃးလၢပမၤဘူၣ်မၤဘါဒီးမၤ, မၤဝံၤဒီး တလီၤဘၣ်ကစၢ်ဘၣ်, မၤဝံၤဒီးမုာ်ဆူၣ်မုာ်သး, မၤဝံၤဒီးကဲဘျုးကဲဖှိၣ်, အန့ၣ်န့ၣ် အကဲတၢ်လၢအဂ့ၤကတၢၢ်တုၤတဂၤတဂၤ, တၢ်ဂ့ၤနီၣ်ဂ့ၤန့ၣ် တအိၣ်နီတမံၤနီတစဲးဘၣ်, လၢပဃုန့ၢ်ပဃၣ်န့ၣ်ခုၣ်ထီၣ်ခုၣ်လီၤ, အကတၢၢ်န့ၣ် လၢပကန့ၢ်ဘၣ်ဂ့ၤလၢအကတၢၢ်လၢကဖီၣ်ဝဲခံ တအိၣ်နီတမံၤဒၣ် အိၣ်ထဲတၢ်ဂ့ၤတၢ်ဘၣ်တၢ်မုာ်ဆူၣ်မုာ်သးတၢ်ဘူၣ်တၢ်ဘါ တဒဲးဘူၣ်ဒဲးဘး ဒ်န့ၣ်လီၤလီၤနီၤ. အန့ၣ်ဆိကမိၣ်အကဲဒၣ်တၢ်ဆိကမိၣ်လီၤတမံၤဒီးက့ၤလၢအပူၤဂ့ၢ်တနံၤနံၤဘၣ်ဆိကမိၣ်ဘၣ်ကယၢ်ဂ့ၤ ဃီဒီးတခါဒီးန့ၣ် ဘၣ်ဃီလၢတၢ်ဆၢထီၣ်တၢ်ခီၣ်ထံး, ဆၢထီၣ်တၢ်ခီၣ်ထံးန့ၣ် အနီၢ်တဲတမိၣ်ဆၢထီၣ်စး မိၣ်ဆၢထီၣ် တဆၢထီၣ်နီတခီၣ် ကဃီတၢ်ဆၢကတီၢ်ဂ့ၤန့ၣ် နံၣ်ထီၣ်စီလါထီၣ်စီဒီးဘၣ်ဆၢထီၣ်ခီၣ်ထံးလဲၤခါလဲၣ်လၢ ဆိကမိၣ်အတချုးတၢ်ခံလၢၤဘၣ် တဘၣ်ဆိကမိၣ် တၢ်လၢတၢ်ဆၢထီၣ်ခီၣ်ထံး တၢ်ဆၢထီၣ်လၢပကမၤတၢ်အဂ့ၤန့ၣ် ပဆီကလဲၤသးလၢအဂ့ၤန့ၣ် အချုးထီဘိ အိၣ်ဒီးပှၤထီဘိ ခဲလၢာ်လၢ ပကစးဒ်န့ၣ် ပကစးစ့ဒ် ကစးပ့ၤဒ် ပစးဟူဒ် ပတိၢ်တၢ်စ့ဒ် ပတၢ်အိၣ်မူ အိၣ်ဒ်ဂ့ၤဒ်န့ၣ် ပစၢၤဒီးခီၣ်ထံးစ့ကီၢ်စးဂ့ၤကီၢ်စး အါနီၤလၢတၢ်နံၣ်ပူၤဂ့ၢ်ဒီး ဘၣ်တၢ်လီၤအုးတၢ်လီၤစှၤ တၢ်ဖံးတၢ်မၤတၢ်အီၣ်တၢ်အီ တၢ်ဟူးတၢ်ဂဲၤလၢတဂ့ၤတဘၣ် စၢၤဒီးခီၣ်ထံး ပကိးထုးအိၣ်ကး တၢ်ဆၢကတီၢ်လၢအဂ့ၤ န့ၣ် ပကဘၣ်စၢၤဒီးခီၣ်ထံးန့ၣ်ဂ့ၤ ခဲလၢာ်စ့ကီၢ်တဘျီဖး န့ၣ်အါနီၤ ကဆီကလဲၤဆူၣ်ဆီကလဲၤစး ပဘၣ်ပကိးလၢ မ့မ့ၢ်တဲလၢ ภาษาวิจัย န့ၣ် ပကိးအ ประเมิน ပประเมิน လီၤပကစၢ်တဂၤတဂၤ ပวิจัย လီၤပကစၢ်တဝဲတဂၤတဂၤ တနံၣ်ပူၤကွံာ်န့ၣ် ဒ်နမၤသးဒ်လီၤ တၢ်လၢအပူၤကွံာ် တၢ်တဲလၢ အစံၣ်တုၤလီၤလီၤ ဟဲလီၤလီၤ ဘူးလီၤဘူးလီၤ ဝံၤဒီး လဲၤခါလၢအဘၣ် ဆီကလဲၤက့ၤ လဲၤခါလၢအဘၣ် စၢၤဒီးခီၣ်ထံး စၢၤဒီး စၢၤဒီး လၢအတိခိၣ်တိခိၣ်ဒ်န့ၣ် ဂ့ၤကတၢၢ်တုာ် အိၣ်ဒီးက့ၤ မဟါတနံၤခံနံၤ တတဲထီၣ်အစံၣ်အမံၤဘၣ်နီၤ ဒီး ဟဲအိၣ်ပှၤတဲ ဖိအလံၤဃီ ဟဲအိၣ်ဒီးပှၤ ဟဲတဂၤဒီးဟဲတဘူး ဟဲစၢၤ စးက ဆီကလဲၤဆူၣ်ဆီကလဲၤက့ၤစး လၢအပူၤကွံာ်န့ၣ်ဒီး တၢ်မူတၢ်ကွဲ တၢ်အီၣ်တၢ်အီ ဟးလံၤမုၢ်လံၤကျိး တကဲဘျုးကဲဖှိၣ် တၢ်အိၣ်မူ အနံၣ်န့ၣ် 20 ဘျဲၣ် တုၤလၢ 30 ခီလံ 20 ဘျဲၣ်လံနီၤ ပမၤ 20 ဘျဲၣ်ဒီး လၢဟးမုၢ်ဟးဖျီဒီးတၢ် ဆီအၢၣ်လီၤက့ၤစး ပူၣ်လီၤက့ၤစး တိၢ်ထံးလီၤက့ၤစး ဆူညါပၢ်တမၤ တၢ်နးစံၣ်နးကၠိတအီၣ်နးစံၣ်နးကၠိတၢ်လၢၤဘၣ် နကဖံးက့ၤတၢ်မၤက့ၤတၢ် မၤမုာ်မၤဝဲ ဟ့ၣ်လၢတၢ်အိၣ်မူ ဆူညါပၢ်န့ၣ်အိၣ်ဒံးရးဒံး ဒီး ဆီကလဲၤက့ၤစး မ့ၢ်ဒ်ဒီး မၤနၢၤလီၤစးတပ့ၢ်ဘၣ် အဒိတၢ်မၤနၢၤလီၤစးတပ့ၢ်ခါန့ၣ် ဟဲအိၣ်ကစၢ်တိၢ်ကစၢ်စီၤခါ မ့ၢ်လၢပတူၢ်ပာ်စးမီၢ်အံၤ အီထံအီနိ ဆိကမိၣ်မ့ၢ်မၤတၢ်တနီၣ်ဘၣ်လၢတၢ်ဂီၤဖိမဲာ်ညါအံၤ ပအၢၣ်လီၤစးလံ สัญญาตัวเอง လံ ปฏิญาณตัวเอง လၢကမၤဂ့ၤတၢ်လၢအဂ့ၤလၢအဘၣ်လီၤ. အန့ၣ်န့ၣ် နမၤမ့ၢ်ကဲမၤမ့ၢ်သ့ဒီး တၢ်မုာ်တၢ်ခုၣ်ပကိးလၢ တၢ်အိၣ်မူ အကဂ့ၤထီၣ်မုာ်ထီၣ်ဘၣ်ထီၣ်ဝဲဒၣ် ထဲအကစၢ်န့ၣ်ဂ့ၤထီၣ်န့ၣ်တကးဒံးဘၣ်. ပှၤကညီလၢအိၣ် ပှၤကညီလၢအဲၣ်နၤဒိၣ်တုာ် လီၤဆီဒၣ်လၢတၢ်ကဲမိၢ်ကဲပၢ်န့ၣ် ဖိဟးမုၢ်ဟးဖျီ လံၤမုၢ်လံၤကျိး တဂၤဂ့ၤတဂၤဂ့ၤ မ့ၢ်ဆီကလဲၤက့ၤစး မ့ၢ်ပိာ်လီၤအုၣ်လီၤက့ၤစး ဆီကလဲၤက့ၤစးလၢအဂ့ၤန့ၣ် ပြးက့ၤတၢ်အၢတၢ်သီ ပြးက့ၤတၢ်မူတၢ်ကွဲန့ၣ် ကဲက့ၤပှၤလၢအဂ့ၤပှၤလၢအဘၣ်န့ၣ် ထဲကစၢ်တဂ့ၤန့ၣ် လီၤဆီဝဲဒၣ်တၢ်ကဲမိၢ်ကဲပၢ်န့ၣ် စူၢ်ခုသးခုဒ်သိးညီ ထီၣ်ညီလၢ ဒူသဝီပူၤန့ၣ်ညီ ထီၣ်လၢစဝးထံၣ်ဃီန့ၣ် လီၤကၢနၤရိခါဒီးစံၣ်ကစံၣ်ဆးလၢရၣ်ဝံၤ တၢ်တဲ တၢ်နာ်လၢ မိၢ်ပၢ်တၢ်နာ်န့ၣ် ဒ်သိးလၢ ပလီၤကၢလၢရၣ်န့ၣ် တၢ်နာ် ဖိ ထီၣ်ပှၢ်လီၤဖးဝံၤဒီးဖိတိၢ်ဘၣ်, ဖိတိၢ်ဘၣ်န့ၣ်နာ်က့ၤ မ့ၢ်ဒီးတနာ်လဲၣ်, တိစၢၤမၤစၢၤစ့, အဖိခုၣ်ထီၣ်ဒီးတနံၤခံနံၤဒီး ဆံး, ဆံးဒီး စူၢ်ဟးဂီၤသးဟးဂီၤ, ဒီးသးဟးဂီၤတနံၤခံနံၤတလါခံလါ, ဒီးလီၤမုၢ်လီၤမၢ်, ခုၣ်ထီၣ်ဒီး ဖိတဆံးဘၣ် ဖိအိၣ်ဒီးပှၤမ့ၢ်ဒၣ်ဘၣ်, ပကိးလၢ ကဲပှၤလၢအအၢအသီန့ၣ် တဖံးတၢ်တမၤတၢ်မၤကိၢ်မၤဂီၤဟး, ဃုထံတၢ်အ့ၣ်လိာ်တိလိာ်ကီမးနံၤ, လၢကျိာ်လၢအဂီၢ် လၢစ့လၢအဂီၢ် လၢတၢ်ဆိမိၣ်ဆိကမိၣ်လၢအဂီၢ် လၢတၢ်ဃၢတၢ်ဃီၣ် မၤကိၢ်မၤဂီၤထဲတၢ်, တနံၤခံနံၤနၢ်ဟူ လၢန့ၣ်ပီလံ တနံၤခံနံၤလၢ တအိၣ်မုာ်အိၣ်ခုၣ်ဘၣ် အန့ၣ်ခါန့ၣ် နးတုၤအီၤ နးထီဘိနးတလီၤဆံဝံၤ အန့ၣ်ခါန့ၣ်, အန့ၣ်န့ၣ် နဂၤလၢ ကဆီကလဲစူၣ်ဆီကလဲသး, တိၢ်ထံလီၤက့ၤသး နီၣ်ဘၣ်က့ၤသး, အန့ၣ်ဆၢထီၣ်တၢ်ခီၣ်ထံးလၢအဂ့ၤန့ၣ် ဂ့ၤ, ဂ့ၤကတၢၢ်တုၤ တမ့ၢ်ထဲ ဖိဒံဖိသၣ် ကဲမိၢ်ကဲပၢ်ဒ်န့ၣ်က့ၤ ကဲမိၢ်ကဲပၢ်ဘၣ်ဒီး ဖိဂီၢ်လံၤဂီၢ်ဒီး ဒ်န့ၣ်က့ၤ အဖိဂ့ၤ, မိၢ်ပၢ်တဂ့ၤဘၣ်အိၣ်, မိၢ်ပၢ်ဂ့ၤ ဖိတဂ့ၤအိၣ်ကီၢ်ကး, ဂ့ၤကတၢၢ်တုၤဒီး ဂ့ၤကီလၢဂၤ, ဂဲၤကတၢၢ်တၢၢ်, တိၢ်နီၣ်လၢအသးမုၢ်ဆ့ၣ်ဂီၤဟါအိၣ်ဒီး မံဟဲထုးထီၣ်ဒီးမုၢ်ဆူၣ်မုၢ်သး, မုၢ်ဂီၤခီဒီးမုၢ်ဆူၣ်မုၢ်သး, မုၢ်ဟါလီၤဒီးမုၢ်ဆူၣ်မုၢ်သး, မုၢ်ဆါခီမုၢ်နၤခီ, အိၣ်ထဲတၢ်မဲာ်နံၤမဲာ်အ့ၣ်န့ၣ်, အန့ၣ်ဒၣ်မုာ်လီၤ, ခုထီၣ်တစိၤညါကမုာ်မး, မုာ်ထုးလီၤ. တမ့ၢ်ဒီးအိၣ်တဂီၤဂီၤဒီး သူၣ်ဟးဂီၤသးဟးဂီၤ မုၢ်ဆ့ၣ်ဆ့ၣ်မုၢ်ဟါဟါ, အိၣ်ထဲတၢ်ဟီၣ်ဆံးစၢၤဆံးမဲာ်ထံမဲာ်နိ အန့ၣ်ခါန့ၣ် ဂ့ၤက့ဘၣ်. အန့ၣ်အိၣ်လၢပကစၢ်ဒီးက့ၤ, ပကတဲလၢသး ပကဆီကလဲၤ တၢ်ဆီကလဲၤန့ၣ် အိၣ်လၢပကစၢ် တဘၣ်ခီလၢ ပကိးတၢ်စူၢ်တၢ်ပီၤ โดนบันดาล ပှၤဘၣ်. တၢ်စူၢ်တၢ်ပီၤ โดนบันดาล ပှၤန့ၣ် အကျဲန့ၣ် တမ့ၢ်ကအိၣ်ရၤလၢအဂၤ တကလီၤခံကလီၤန့ၣ် ကအိၣ်အီၤတဂၤဃီလီၤလီၤ. လၢတၢ်ဘၣ်န့ၢ်ထဲဘၣ်န့ၢ်အတီၢ် ပကိး ร้อยคนพันคน န့ၣ် ကအိၣ်အီၤတဂၤ တမ့ၢ်လၢ ဒ်သိးပတဲလၢထူလၢယွၤန့ၣ် ထူတၢကၠိပှၤ ယွၤတၢကၠိပှၤန့ၣ် အတအိၣ်အီၤကိးဂၤဘၣ်. အိၣ်လၢ အအိၣ်တအိၣ်န့ၣ် အိၣ်လၢပသူပသ့ၣ်ပစိကမီၤလၢတၢ်ဂ့ၤလၢပမၤဖးက့ၤ ပမၤဖးဒီးတၢကၠိပှၤတသ့က့ၤဘၣ်. တၢ်လၢထူလၢယွၤလၢတၢ်ကစၢ်ခံနဲန့ၣ် အအိၣ်လၢအကစုတုနဲၣ်ကျဲ လီၤဆီဝဲဒၣ်တၢ်ဘူၣ်ခိၣ်တၢ်ဘါခိၣ် องค์พระศาสดา လၢပဘူၣ်ပဘါ အီၤတအိၣ်တအိၣ်တဂၤတဂၤန့ၣ် အထုစုနဲၣ်ကျဲအစိာ်ပှၤ အနဲၣ်ဝဲလၢတၢ်စိာ်တၢ်စီ တဲပှၤကျဲ ထုစုနဲၣ်ကျဲဝဲဒ်အံၤ တၢ်မၤဒ်အံၤ တၢ်အၢပြးဒ်အံၤ တၢ်ဂ့ၤမၤဒ်အံၤ မၤဒ်မၤဒ် ပမၤဖီၣ်ခံဒီးပ အိၣ်မုာ်အိၣ်ခုၣ်ပလဲၤကျဲဘၣ်. မ့ၢ်တမၤဖီၣ်ဘၣ်နခီလၢကဟဲတိစၢၤနၤန့ၣ် ဟဲတိစၢၤပှၤတသ့ဧါ ပှၤကညီဟီၣ်ခိၣ်ချၢအဂၤပှဲၤခုၣ်ထီၣ်ခုၣ်လီၤ ကတိစၢၤပှၤကိးဂၤန့ၣ် ပမ့ၢ်တဘၣ်ဘၣ် မ့ၢ်တဂ့ၤအကတိစၢၤပှၤ တညီကဘၣ် တညီ နကစၢ်လိၣ်ဒိၣ်ကတၢၢ်တုၤ အန့ၣ်တမံၤဒီးကဆၢထီၣ်ခီၣ်ထံးန့ၣ် ဃီဒီးတမံၤဒီးန့ၣ် လၢပဂ့ၤ လီၤစုလီၤခီၣ်ဂ့ၤမးလၢတၢ် ဂဲၤဆၢကတီၢ်ဂ့ၤန့ၣ် ဘၣ်ဘျီတဲ ဟီၣ်ခိၣ်ချၢန့ၣ် ဟီၣ်ခိၣ်ချၢန့ၣ် တၢ်လီတၢ်တီအိၣ်တမီၢ်လီၤ. ပမၤဒ်လဲၣ်ကလဲၣ်လၢ အကကဲထီၣ်တၢ်ဂ့ၤတၢ်ဘၣ် လၢအလိၤလၢအတီ လၢတၢ်အိၣ်တၢ်ဆိး ပမၤစကံးစကီး ပမ့ၢ်ကွၢ်လၢတၢ်ခိၣ်တၢ်ဃၢၤတီၢ်ခဲအံၤန့ၣ် တၢ်လီၤပျံၤတၢ်လီၤသးဖုးန့ၣ်အိၣ်ရၣ်, မ့ၢ်ဝဲဒၣ်လၢပှၤ တအိၣ်ဒီးတၢ်ဂ့ၤတၢ်ဘၣ် ပကိး คุณธรรม ศีลธรรม จริยธรรม အစှၤလီၤ, အစှၤလီၤဒ်လီၤ, စှၤလီၤလၢပှၤကညီအသူၣ်အသးန့ၣ် တဲတဲန့ၣ် အအိၣ်ဒၣ်ဝဲဒ်န့ၣ် တအါတစှၤဘၣ်. မ့ၢ်ယၤလၢပှၤကညီအသူၣ်အသး က့ၤနုာ်လၢတၢ်ဂ့ၤတၢ်ဘၣ်ပူၤ အစှၤလီၤ. ပကဘၣ်မၤဒ်လဲၣ်ကလဲၣ် လၢကဟ့ၣ်ဂံၢ်ဟ့ၣ်ဘါလိာ်သး, ဆီၣ်ထွဲစၢၤလိာ်သး, ပှၤလၢအအိၣ်ဒီးတၢ်ဂ့ၤတၢ်ဘၣ်အါတက့ၢ်. ပမ့ၢ်ဆီၣ်ထွဲစၢၤ တိစၢၤမၤစၢၤ, ဟ့ၣ်လီၤစၢၤ, အသးဂံၢ်အဘါန့ၣ်ဒီး ပှၤလၢအမၤတၢ်ဂ့ၤဒီး အကမၤဝဲဒၣ်မုာ်က့ၤ. ဘၣ်ဘျီပမၤတၢ်ဂ့ၤတန့ၢ်ဂ့ၤ ဒ်သိးပတဲန့ၣ်, ဘၣ်ဘျီတဲမၤတၢ်ဂ့ၤတန့ၢ်တၢ်ဂ့ၤဧါ. ပဝဲမၤတၢ်ဂ့ၤဘၣ်ဘျီ ပတထံၣ်တၢ်ဂ့ၤ, တထံၣ်တၢ်ဂ့ၤ, တထံၣ်တၢ်ဂ့ၤဒီး အဂၤ တထံၣ်တၢ်ဂ့ၤဒီးခီပညီ မၤတၢ်ဂ့ၤဒီး အတန့ၢ်ဂ့ၤဘၣ်. ဘၣ်ဘျီ ပမၤတၢ်ဂ့ၤတန့ၢ်ဂ့ၤဘၣ်န့ၣ် ပမၤတၢ်ဂ့ၤဘၣ်တၢ်ဂ့ၤဧါ. ပမၤတၢ်ဂ့ၤမ့ၢ်ဘၣ်တၢ်ဂ့ၤ, မၤတၢ်ဂ့ၤမ့ၢ်ဘၣ်တၢ်လီၢ်တၢ်ကျဲဘၣ်တၢ်ဆၢကတီၢ် ကမၤကဂ့ၤ. ဘၣ်ဘျီပမၤ တမ့ၢ်မၤသးတၢ်ဂ့ၤကဲ, မ်ယဘၣ်ဘျီမၤတဘၣ်ဘၣ်, မၤတဘၣ်တၢ်ဂ့ၤဘၣ်, နတန့ၢ်ဂ့ၤက့ဘၣ်. အန့ၣ်မၤသးန့ၣ် တၢ်ကိးမံၤကိးကး ပကဘၣ်မၤဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိၤဒီးက့ၤ, လဲၤခါလၢအတဘၣ်ဂ့ၤဘၣ်ကျိၤဘၣ်ဒီး တုၤလၢတၢ်ဆၢကတီၢ်ဒီး ပဘၣ်ဆီကလဲၤက့ၤလၢအဂ့ၤလၢအဘၣ်န့ၣ်, ဘၣ်မံၤဝဲကးဒီးဘၣ်ပသးတပှၢ်တၢၢ်ညီ လၢဘၣ်သးမုာ်သး, မ်ယတဘၣ်ဂ့ၤဘၣ်ကျိၤဘၣ် အိၣ်က့ၤ, ဒ်သိးပကိးလၢ ค่านิยม วัฒนธรรม တၢ်ဂ့ၢ်တၢ်ကျိၤဘၣ်မံၤဘၣ်ကး အကဲဘုစံၣ်လံ ဘၣ်ဘျီ ဘၣ်သးမုာ်, ဒ်သိးပမ့ၢ်တၢ်ဖံးတၢ်မၤမ့ၢ်အိၣ်ဘၣ်ဘျီ အိၣ်ဒီးတၢ်အီၣ်တၢ်အီတၢ်မူတၢ်ကွဲ, ဘၣ်ဘျီဒီးလၢမုာ်အီၤ မုာ်သူၣ်မုာ်သး မ့ၢ်ယဒီး အတပီဘၣ်ဂ့ၢ်ဘၣ်ကျိၤနီတက့ၢ်ဘၣ်. န့ၣ် အန့ၣ်ခါန့ၣ်ဒီး လီၤဘၣ် ဆီကလဲၤလီၤဘၣ် အဂၤ ဃၣ်က့ၤစးဒီး မၤသ့ မၤသ့ ဘၣ်ဂၤကဲဘုစံၣ် တၢ်လၢတၢ်လီၤတဲာ်ယၤတဲတသ့ဧါနီၤ, ဘၣ်ဘျီတၢ်လီၤတဲာ်ယၤ ပကဆီကလဲၤန့ၣ် တမ့ၢ်တၢ်ညီက့ဘၣ်, တမ့ၢ်တၢ်ညီ ဒ်သိးတီၢ်ခဲဘၣ်ဘျီ หน่วยงานองค์กร ဒ်သိး สส กว ဘၣ်ဘျီမၤတဲအၢ အတၢ်မၤဒ်သိး တၢ်မၤဘူၣ် မ့မ့ၢ်တၢ်မၤဘူၣ်န့ၣ် တဲ မ့မ့ၢ်က့န့ၣ် တၢ်ဘူၣ်န့ၣ် ပတအီတၢ်မူတၢ်ကွဲ တအီစံအီၤ န့ၣ်မ့ၢ်န့ၣ်သ့, မ့ၢ်တၢ်ဘူၣ် မ့ၢ်ကအိၣ်ဒံး ဒ်သိး တၢ်ဂ့ၢ်တၢ်ဂ့ၢ်ကပမၤ ဒ်သိးတၢ်ထီၣ်ပှၢ်လီၤဖး တၢ်စံးတၢ်ဆါ တၢ်ထီၣ်တၢထီၣ်လီၤအီမူအီကွဲခါန့ၣ်အအိၣ်, မ့ၢ်ကဒီး တဂၤဂၤဒီးဘၣ်ဆိကမိၣ်လၢအကြၢးလၢအတၢ်ခီက့, ဘၣ်ဘျီကဲထီၣ်တၢ် အ့ၣ်လိာ်တိလိာ်ကဲထီၣ်တၢ်ဆံးစၢ်ဖးဒ့, ကထီၣ်ဒ်သိးနံၣ်ထီၣ်သီလါထီၣ်သီ တဘျီတဘျီ န့ၣ် ปีใหม่สากล ဒ်သိးယၤဒီး ปีใหม่สงกรานต์ ဂ့ၤဂၤဘၣ်ဘျီ အၢ တိၢ်နီၣ်လီၤသး ဒီး အီမူအီကွဲဘၣ်ထံးဘၣ်တိရၤန့ၣ် ဒ်သိးလၢအပူၤကွံာ် နွံနံၤလၢ အလီၤအုးလီၤစၢၤန့ၣ် ပကိး เจ็ดวันอันตราย န့ၣ် ဘၣ်ဃးလၢပဘၣ်ထံးဘၣ်တိလၢတၢ်မူတၢ်ကွဲအဃိဖးရၤက့, အန့ၣ်ဘၣ်ဘျီ ပဘၣ် ဆိကမိၣ်ပဘၣ်ကယး လၢအကြၢးတၢ်ယဲက့ ဒီးတမံၤဒီးဒ်သိးတဲန့ၣ် အလိၣ်ဒိၣ်တုၤပကစၢ်, ပကစၢ်, ပဘၣ်သ့ၣ်ညါလီၤပကစၢ်, သ့ၣ်ညါလီၤပတၢ်အိၣ်မူ, သ့ၣ်ညါလီၤပကစၢ် သ့ၣ်ညါလၢပတၢ်အိၣ်မူတဂၤတဂၤ ပမ့ၢ် ပကိးလၢ အဂၤဆိကမိၣ် ပမ့ၢ်ကွၢ်လၢတၢ် ပတၢ်အိၣ်မူသပှၢ်တၢၢ်န့ၣ် တဂၤတဂၤန့ၣ် တမ့ၢ်အစံၣ်အထီဘၣ်နီၤ, တမ့ၢ်အစံၣ်အထီဘၣ်, အဖုၣ် အဖုၣ်, အဖုၣ်ကျါ, တဂၤတနံၣ်တနံၣ်န့ၣ် ပမ့ၢ်ဆိကမိၣ်ဒီး ချ့ကီၢ်ချ့ကီၢ် တကၠိန့ၣ် တခဲန့ၣ် 80, တုၤဘၣ်အိၣ်ဂ့ၤ 80 လီၤ, လၢညါန့ၣ် တကစၢ်, တၢ်လၢတၢ် 80 နဂၤမ့ၢ်န့ၢ် 80 န့ၣ် ဂ့ၤကျါလံနီၤ, မ့ၢ်အါန့ၢ်ဂ့ၤ 80 န့ၣ် တုၤဘၣ် กำไร လံန့ၣ် ဟဲခုထီၣ်အံၤ, သမုၣ်သးမုၣ်လံ, ဂ့ၤလၢ အဂၤ နီၢ်ဘၣ်ဂ့ၤလၢတၢ်အၢတၢ်အိၣ်မူန့ၣ် တမ့ၢ်တၢ်စံၣ်ထီဒီးလဲၤခါလၢဘၣ်မၤမၤ, တဘၣ်စမဲဘၣ်, စမဲဒၣ်ဒီး တန့ၢ်ဘၣ်နီၢ်ခီၣ်ဘၣ်, အန့ၣ်တဲဒၣ် ပတၢ်အိၣ်မူဖုၣ်, ဖုၣ်ငီၢ်ငီၢ်, မၤလဲၤခါလၢအဂ့ၤမၤလဲၣ်, တမၤဒ်ဒီးမၤ, လၢအဂ့ၤလၢအဘၣ် လၢကကဲဘျုးကဲဖှိၣ် ဃီဒီးလီၤဆီဝဲဒၣ်လၢတၢ်မၤဖးလၢတၢ် တမံၤတမံၤ, တနံၣ်အတီၢ်ပူၤန့ၣ် ပဘၣ်ရၤလီၤမၤဖး, တၢ်မၤဖးန့ၣ်အဂ့ၤအီၤ ပကိး မၤဖးတၢ် တဂ့ၤဖးမၤတၢ်ဘၣ်, တၢ်ကတိၤဝဲ သပှၢ်တဲတဂၤန့ၣ် တၢ်မၤန့ၣ် ပဘၣ်မၤဖးအီၤ တဘၣ်ဖးမၤအီၤ မ့ၢ်မၤဖးအီၤန့ၣ် ဒ်သိးတၢ်မၤမ့ၢ်အိၣ်တမံၤမံၤဒီး နမ့ၢ်မၤ ဝံကွ့ၢ်ကွ့ၢ် ဝံကွ့ၢ်ကွ့ၢ်, နမ့ၢ်တဲ မၤခဲမၤခီၣ် မၤလိဂီၤ ဂ့ၤဂ့ၤ အန့ၣ်ခါပၢၢ်ဒီး အန့ၣ်ခါအိၣ်ဒီး အန့ၣ်ခါဟဲဒီး ဂ့ၤဂ့ၤ လီၤကထၢၣ် လီၤကထၢၣ်, ဒ်သိးလၢယိၤတၢ်ကတိၤတဲ ဒ်သိး အဂီၤဟီၣ်ခိၣ် ဘိၣ်ထီအမဲာ်န့ၣ် မ့ၢ်မၤက့ၤလၢအဆံးဒ်ဒ် ညီကဲး, ဒ်သိးတၢ်အိၣ်ဒ်စံၣ်ဒ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်, အန့ၣ်ကးခီန့ၣ်, တၢ်ပံတၢ်မၤလဲၤခါလဲၣ်ဂ့ၤမၤဒီးမၤ, မၤဝံၤကီၢ်, မၤဝံၤဖဲ, မၤဝံၤကီၢ်ဒီး ဝံကွ့ၢ်ကွ့ၢ်န့ၣ်, အန့ၣ် လဲၤခါလဲၣ်လၢပဘၣ်ရၤလီၤတၢ်နံၣ်ညါတီၢ်ပူၤ လဲၤခါလီၤအဂ့ၤမၤဆိ လဲၤခါလီၤအဂ့ၤမၤလၢခံ, လဲၤခါလီၤအလိၣ်ဒိၣ် လဲၤခါလိၣ်ဆံး, အန့ၣ် ပဘၣ် မၤက့ၤအီၤတမံၤတမံၤတကးတကးဒီး အတနီၣ်ဆူၣ်နီၣ်စးဘၣ်, တနီၣ်ဆူၣ်နီၣ်စး, တမ့ၢ်တသ့ၣ်ညါ วางแผน တၢ်ဖံးတၢ်မၤဘၣ်တဘၣ်ဘျီ, တုၤလၢတိၢ်နီၣ်တၢ်ကဒီးကလီၤဘျီ ပကိး အကလဲၤလၢအဂၤ တၢ်ကတိၤလၢကၠီၣ်တဲၣ် ပကိး เครียด เครียด ခါန့ၣ်, เครียด က့ၤဒီး တၢ်ထံၣ်ဆူၣ်တၢ်ဖးဒ့ကတီၤကလီၤတသ့တဘၣ်, အန့ၣ်န့ၣ် အိၣ်လၢပှဲၤဒၣ်ပမၤရၤလီၤတမံၤတမံၤတကးတကး, ဘၣ်ရၤလီၤဖးအီၤ, တၢ်တနံၤညါအံၤ မ့ၢ်ဒ်သိးမုၢ်နၤခီပတဲ မုၢ်နၤခီပဆိကမိၣ် မုၢ်ဆ့ၣ်ထီၣ်နံၤ ပဘၣ်မၤညီလီၤ ရၤလီၤဖးဒ်န့ၣ်အီၤ လိၣ်လဲၤန့ၢ်အီၤ မၤန့ၢ်အီၤ, တၢ်နွံညါအံၤမၤညီလီၤ, တၢ်လါညါအံၤအိၣ်ပှဲၤမံၤလီၤ, မၤဖး, ဆိကမိၣ်ဖးဝံၤဝံၤလၢ လဲၤဖီၣ်အခံန့ၣ်, မ မ့ၢ်ကဒီးဘၣ်ဘျီအဆူၣ်စၢၤလၢ အလ့ဒိးအိၣ်တကးတကးန့ၣ် အိၣ်ဒၣ်ဝဲတထံၣ်ဒီးက့ၤ တထံၣ်ဒီးက့ၤ ခါခီတၢ် ခါခီခီ ကယီကယီ ကဘဲကဘဲ ခါတစွါတစွါ တဘၣ်ပစုပတ့ဘၣ်တၢ်အိၣ်မူ ဘၣ်ဘျီပစုပတ့သးနီၢ်ဆီ လိာ်ကမၣ်အိၣ်ဒီးက့ၤ လဲၤကယီကယီကဘဲကဘဲ အကလၢတၢ်ပှဲၤထီၣ်ဂ့ၤခီ ဒီးဆိကမိၣ်အိၣ်တၢ်ဆၢကတီၢ်အိၣ်တဆံယဲၢ်နၣ်ထံ အကတၢၢ် တဲနၤလၢအကတၢၢ်ဒီးတမံၤ အဝဲအိၣ်တဲလၢခံမီၤနီၢ်နီၢ်မီၤနီၢ် အကတၢၢ်တမံၤန့ၣ် ဘၣ်ဃးလၢအဂၤ တၢ်လီၤပျံၤဧါ တၢ်ပလံၤ ပလံၤညါလီၤ တၢ်အိၣ်မူန့ၣ် ယါလီၤလီၤပျံၤတုၤ လီၤပျံၤညါလီၤ မ့မ့ၢ်တၢ်ဘူၣ်တၢ်ဘါ ဖုကၠီကွီၢ် ဖုကၠီတၢ် ကၠီထူကၠီစွါတဲ ဒီးအဂၤပၢ်လၢအမၤလိဘၣ်ဝဲစံၣ်ညီၣ် หิริโอตตัปปะ หิริ ความละอายแก่ใจ โอตตัปปะ ความเกรงกลัว တၢ်မဲာ်ဆှးဒီးတၢ်ပလံၤ တၢ်မဲာ်ဆှးဒီးပလံၤ တၢ်လၢအလီၤပလံၤန့ၣ် ပလံၤတၢ်အၢတၢ်သီ နဂၤလၢပလံၤတၢ်အၢတၢ်သီန့ၣ် ပလံၤတၢ်ဒဲးဘးဂ့ၤ တၢ်ပလံၤကၢ်ဃၢၤန့ၣ် တလီၤပလံၤနီတမံၤဧါ အလိၣ်ဒိတုၤနပလံၤတၢ်ဒဲးဘး နမ့ၢ်ပလံၤတၢ်ဒဲးဘးန့ၣ် တၢ်အၢတၢ်သီ ဝံၤဒီး တၢ်မဲာ်ဆှးလၢမၤအၢမၤသီတၢ် တၢ်အၢတၢ်သီမ့ၢ်မဲာ်ဆှးန့ၣ် မၤတဘူၣ်ဘၣ်. တၢ်မ့ၢ်တၢ်မံၤဂ့ၤ နမ့ၢ်ပလံၤ နမ့ၢ်မဲာ်ဆှးဒီး နမၤတဘူၣ်မး အန့ၣ်လၢတၢ်အိၣ်မူန့ၣ် တလီၤပလံၤလၢတၢ်ဖံးတၢ်မၤတၢ်အိၣ်တၢ်ဆိးနီတမံၤနီတစဲးဘၣ်. အန့ၣ်ဟ့ၣ်လၢကီၢ်လၢဂၤ အပျံၤကီးတၢ်ဒဲးဘး ပျံၤကီးတၢ်အၢတၢ်သီကနီ တၢ်အိၣ်တၢ်ဆိးလၢ အနးဒ်လဲၣ်ကန့ၣ် တလီၤပျံၤဧါနီၤ, လီၤပျံၤဧါ. ပှၤလၢ ပမ့ၢ်သူၣ်ဆူၣ်သးဆူၣ် တၢ်ဖံးတၢ်မၤတၢ်အိၣ်လၢလီၤဆီဒၣ် ပအိၣ်လၢကီၢ်ကၠီၣ်တဲၣ်န့ၣ် ပမ့ၢ်ခုန့ၣ် ပအိၣ်သ့အိၣ်ဘၣ်ကိးဂၤ, ပမ့ၢ်အိၣ်ဒီးတၢ်သိၣ်တၢ်သီ ထုးစုနဲၣ်ကျဲဝဲတမံၤတမံၤ ပမ့ၢ်မၤပိာ်ခံန့ၣ် လၢတၢ်ပှဲၤထီၣ် မုာ်မုာ်ခုၣ်ခုၣ် အန့ၣ်တၢ်ဆၢကတီၢ်လၢ တၢ်နံၤညါဂီၤညါ တိၢ်နီၣ်လီၤသး တဲစကံတဲစကီး တၢ်ဆၢကတီၢ်အိၣ်ဒံး12 နၣ်ထံ နဂၤလၢတၢ်မိၣ်တိဒိၣ်တိကၠိ တၢ်နံၤညါမ့ၢ်လၢအစံအထီမ့ၢ်အစဲတစဲဒ်လဲၣ်ကလဲၣ် လၢဘၢထိလီၤသး 087 186 7066, 087 186 7066 လၢအစီၤဘၢ ဘၢလၢလီၢ်လံၤ ဘၢစတၢ်နံၤ ဘၢလီၢ် မူလီၤမၢ် ဟးဂီၤလံ မၤက့ၤလၢပဘၢစိၣ်တိၤအံၤ တဒိၣ်တိကၠိ မ့ၢ်အစံအထီစဲတစဲ လဲၤတီတဘၣ် မူခီၣ်အိးထီၣ်လၢ အဂၤ အဲၣ်ပူၤန့ၣ်စဲး စဲး လၢတၢ်ဆၢကတီၢ်တၢ် တနံၤခံနံၤလၢအပူၤ လၢကတုၤ လီၤဆီတၢ်လါညါန့ၣ် တၢ်မၤဘူၣ်မၤဘါ လၢအလဲၤစံလဲၤထီ วันที่ 10 11 န့ၣ် တဲသးမၤ နံၣ်တီၢ်စီဖဲ ဖးဘၣ်တၢ်မီၣ်န့ၣ်တတီၤ ဖးဘၣ်တၢ်မီၣ် ပှၤတၢ်ချုးတၢ်ဒါ မၢပလဲၤ วันที่ 21 22 နီၤ လၢ ပတၢ်ဝ့ၢ်ဆဲး လၢဖးဘၣ်ခိၣ် ဖးဘၣ်ခိၣ် နံၣ်မူဒီးပှၤက့ၤ လဲၤတိၢ်နီၣ်ဒီးမုၢ်ဂၤဖါတံၢ်ပံပုၢ် ကနၣ်စထါလၢဖးဘၣ်ခိၣ်ဒီး ဖးဘၣ်ခိၣ် ကမၤဘၣ်ဖးဒိၣ်ဒီးတၢ်ဒီး ပီလၢ ฉลองเสนาสนะ အန့ၣ်ဒီးကလဲၤတိၢ်နီၣ်လီၤသးလၢဖးဘၣ်ခိၣ်ဒီး တၢ်ဆၢကတီၢ် တၢ် တလါညါလၢကတုၤ မုာ်မုာ်ခုၣ်ခုၣ်နီၤ နံၣ်ထီၣ်စီလါထီၣ်စီ ကိးလၢဂၤဒီး ကဆီကလဲၤသးလၢအဂ့ၤ အိၣ်ဒီးမဲာ်နံၤမဲာ်အ့ ဆူမဲာ်ညါနၤစ့ၢ် ဘၣ်ကတဲာ်ဘၣ်ကတီၤ တၢ်လၢလၢမံၤဘၣ်လၢကၢ်ဒံး လၢပကဘၣ် အဂၤ တိစၢၤမၤစၢၤလၢအသးနီၤ, တၢ်ဖံးတၢ်မၤလၢအပူၤကွံာ်န့ၣ် လီၢ်လံၤန့ၣ် ဘျၢလီၤကးနီၤ, မ့ၢ်ဆိကမိၣ်ဂ့ၤဒီး လၢထီၣ်ပှဲၤထီၣ်မီလံ, ဝံၤလံန့ၣ်, တၢ်မၤမ့ၢ်ဝံၤယၤ မုာ်ဆူၣ်မုာ်သး လဲၤဟိန့ၣ် လဲၤဟိ မ့ၢ်တမၤဒီးဘၣ်အီၤကးဒီး အကဂၤက့ၤ, နီၢ်ဆူၣ်နီၢ်သးက့ၤ, မ့ၢ်မ့ၢ်တိစၢၤမၤစၢၤလၢတၢ်ကီကးန့ၣ် မ့ၢ်တိစၢၤမၤစၢၤလၢသးဃူဃူဖိးဖိးဒီး တၢ်နာ်က့ၤတနာ်ဘၣ်, နာ်က့ၤနာ် အန့ၣ်ကိးမံၤကိးကးန့ၣ် အိၣ်လၢပ တိစၢၤမၤစၢၤလၢသးခဲလၢာ်, တၢ်အိၣ်တၢ်ဆိးတီၢ်ခဲအံၤ အါမံၤအါကးနီၤ ပဘၣ်ဆိကမိၣ်စၢၤလၢသး, န့ၣ်ထိလၢသးဟဲကီတဂၤစးလံနီၤ, တီလဲၣ် เจริญพร အိ ที่ไหนเนาะนี่ ลำพูนเนาะ อ๋อ ฟังอยู่เนาะ อ๋อ วันนั้นไป บ่ได้อู้ บ่ได้จา จะได้มีแต่ติด คนนั่นมา คนนี่มาก็ โอ้ แต่วันนั้นก็ขอบคุณอนุโมทนา เจ้าก็เป็นเจ้า โอ้ ม่วนดีเนาะ ก็มีคนมานักเหมือนกันเนาะ วันนั้นนะ แต่โยมก็วันนั้นก็ปิ๊ก เมื่อใดบ่ฮู้น่ะ ได้กินข้าวตอนก่อน ได้ปฏิทินมา อ๋อ ได้อยู่เนาะ นี่ละอนุโมทนา ก็เติงหางก็ดูปฏิทินนั่นกะ อันนั้นก็ โอ้ จะได้ขออภัยตัวบ่ได้ โอ้ จ๋าบ่ได้ต้อนรับดี เพราะว่าคนนั้นมา คนนั้นมันมางานก็จะเอี้ยเนาะ จะงั้นนะ ก็คงจะเข้าใจอยู่ บุญตา บุญตานะเจ้า ที่ได้ไปวัดท่านนะ จะมีงานแหมสรงน้ำพระธาตุในประจำปีแหมเนอะ ได้มีโอกาสก็มาแอ่ว วันที่ 23 24 มีนาปุ้น อ๋อ เมินอยู่สอง จะว่าเมินก็บ่เมินอ่ะ 2 เดือน กุมภา มีนา เหลือเวลา 2 เดือนปลายหน่อย โอ้ ดีละ สบายดีเนาะ ก็เรื่อยๆ สบายดี ตอนนี้ โอ้ อากาศหนาวนะ แต่เช้านี่หนาว 9 องศา 10 องศา ก็เหมือนกันนะเนาะ ลำพูนถ้าจะอุ่นหน่อยก็ฮะ หนาวอยู่ หนาวกู้ตี้อ่ะ เดี๋ยวนี้นะเนาะ แต่ว่าแต่ละตี้อาจจะหนาวนักหนาวน้อยนะเนาะ โอ้ แม่นเนาะ ดีละ สาธุ อนุโมทนาเนอะ เจริญพร สาธุ สาธุ นี่โยมที่มาร่วม วันที่ 12 13 ก็ที่ผ่านมา เนี่ย งานบุญสัญจร แล้วก็งานปีใหม่ ที่ผ่านมา นะ มันจะอู้จะจ๋า แสดงว่าดังอยู่เนาะ ที่อื่นที่ไกลดังอยู่ บางคนว่า วันนั้นว่าอู้โทรศัพท์จดบ่ตัน 0871867066 นี่นะ เบอร์หมาย บางคนก็บันทึกไว้ อันนี้เบอร์ส่วนตัวนะ ไปไหนมาไหนก็โทรได้ตลอด อันนี้นะ แต่ก่อนนี่เป็นเบอร์วิทยุก็วางอยู่วิทยุเนี่ย ถ้าบ่จัดรายการก็บ่ได้ฮับสาย อันนี้นี่โทรมาก็ฮับได้ตลอดเนาะ 0871867066 แต่เบอร์นี้บางครั้งก็โทรก็บ่ติดเหมือนกันนะ ถ้าโทรหลายเตื้อ เป็นเบอร์วันทูคอลเนาะ มันก็มีสองเบอร์นะ ก็ส่วนมากก็จะใช้เบอร์นี้เป็นส่วนใหญ่นะ တၢ်ဆၢကတီၢ် တၢ်ဆူညါန့ၣ် အါတီၤ နဆိကမိၣ်တၢ် ပဂၢၢ်တၢ်ချံ တၢ်ဂၢၢ်တၢ်ချံ တၢ်ဆီကလဲၤစးအါနီၤဒီး ဘၣ်တမုာ်ဘၣ်ချၣ်ထးမုၢ်နီၢ် ဒီးဘၣ်ပလီၢ်ပဒီနီၤ မုၢ်ဂၤဖါတံၢ်ဖံဖုပုၢ်ဝဲၢ် တၢ်ဆၢကတီၢ် အါမံၤအါစၢ်လၢပနၢ်ဟူဘၣ် တိၢ်နီၣ်ဘၣ် လၢအပူၤဂ့ၤဂ့ၤ လၢအကတုၤဂ့ၤဂ့ၤ ပကွၢ်လၢတၢ်ကစီၣ်နီၤ တၢ်ကစီၣ်လၢတၢ်ခုၣ်ထီၣ်တီၢ်ခဲန့ၣ် တၢ်ညီ, တၢ်ကိးမံၤကိးကၠးအညီန့ၣ်, တၢ်ဒ်ညီန့ၣ် ပဘၣ်ပလီၢ်တၢ်ဒ်အါအီၤ နဆီဝဲဒၣ်လၢတၢ်စူးအီၤစွဲအီၤကျိၣ်စ့န့ၣ်ညီ, အလီၢ်လီၤ ပှၤလၢကမၤန့ၢ်ပတၢ်န့ၣ် ညီဒီးက့ၤဒီး, ညီဒီးက့ၤ, ဘၣ်လီၤပတပီၣ်သ့ၣ်ညါ အဂ့ၢ်အကျိၤဘၣ်, န့ၣ်ကဲတၢ်လၢအဂၤဒီးက့ၤ, ပၢၢ်ဒီးတဂၤဒီးလံနီၤ, တူၢ်လိာ်ခီၣ်ဆၢ เจริญพร အတံၤနၤကီးန့ၣ်, บ้านโฮ่งနီၤ, အိ ฟังอยู่เนาะ အညါကီး, เปลี่ยนเบอร์ แม่เนาะ เบอร์สถานี เปลี่ยนเบอร์นี่ เบอร์สถานีนั่นเนี่ย ซิมมันเสียไปละ ลบไปละ เบอร์เก่าบ่ใช้ละ เบอร์เก่าบ่ใช้ละเนอะ 0899550219 นั่นนี่บ่ดีละ ใช้เบอร์ 0871867066 แม่เนาะ ที่จริงมาเบอร์เก่า เบอร์ส่วนตัวเมื่อละ อันนี้เบอร์ส่วนตัวก็โทรได้ตลอดเนอะ อุจจาจะได้ อ๋อ นั่นน่ะ ต่อไปก็ใช้เบอร์นี้เนอะ มีกะ มีกะ ในงานบุญประจำปีก็มาแอ่วกันได้เนอะ เนี่ย วันที่ 23 24 มีนาพุ้นนะ แม่ไปงานพระครูบางอาจารย์มาแต่ปีนี้อะ ที่ไหนก็ ก็น่าจะตรงกับเป๊ะเลยอะ อิติปิโสนั่นนะ วันที่ 12 13 อะ เจ้า เจ้า นิมนต์อาจารย์วรรณชัยก็ติดงานปุ้นหมดเลย เพราะมันตรงกันเนาะ มันตรงกัน เจ้า เจ้า โอ้ เจ้า เจ้า ชัดเจนดีนะเจ้า แม่น หนาวเนาะ โอ้ หนาวก่ะ ตอนเช้านี่หนาวเย็น วันที่ 22 นี่ไปอยู่ก้าที่พระบาทห้วยต้ม อ๋อ เจ้า งานเนี่ยเจ้า โอ้ เขางานทำบุญฉลองเสนาสนะน่ะ เดี๋ยวที่วัดพระศรีเวียงชัยอะ อ๋อ เจ้า ปีใหม่แล้ว วันที่ 1 นี่ถ้ามาแม่ก็ไปเจ้า อ๋อ ไปกะ อ๋อ ดีละ เจ้า ไปทำบุญกันเจ้า เจ้า อ๋อ ดีละ เจ้า ไหว้สานะเจ้า สาธุ สาธุ อนุโมทนา มีโอกาสอยู่ มี สาธุ เจริญพร เดี๋ยวเบอร์ใหม่เข้า นี่มาเห็นเบอร์แล้วเนาะ เดี๋ยวรับเบอร์สายใหม่ ตุลาขอเชิญ เจริญพร โอ้ จากที่ไหนเนาะ โอ้ จากแม่วาง โอ้ ปะกันเมินนะ แต่เมื่ออันแม่ไปห้วยปูอะเนาะ ก็ อ๋อ ตอนไปห้วยปูเนาะ เจ้า ได้หันท่านตั้งเดียวนี่แล้วก็ฟังอยู่มาได้ อ๋อ อยู่แม่วางอยู่บ้านไหนกันนี่ บ้านแสนโฮมตุ้งปีเลยเจ้า อ๋อ ตุ้งปีไปเลย อันอย่างก็ แม่วางเลย แม่วางมาเนี่ย แต่อำเภอแม่วางนั่นน่ะ อ๋อ อยู่ในตัวเมืองปุ้นเลยเนาะ ไม่ใช่ในตัวเมืองเจ้า นอก บ้านนอกเจ้า อ๋อ บ้านนอกอยู่แถวแม่สะปอก แม่ปุ้นเนี่ยก้า แม่ปอก แม่อย่างก็ บ่ใช่เนาะ อ๋อ คนละสายเนาะ ส่วนมากก็จะผ่านไปทางเนี้ยนะ ถ้าจะลงเวียงลงวันนี้ก็จะผ่านแม่ปอก แม่ปุ้นนี่ แม่สะปอก อันนี้มันเป็นตำบลตุ้งปี อ๋อ คนละ อ๋อ คนละตำบลเนาะ เจ้า อ๋อ เคย วัดจันทร์นี่เคยมาก่อ วัดจันทร์นี่แบบบ่ได้ไป มาตึกพุ้นเนี่ย ตึกห้วยปูหั้นน่ะเนาะ เจ้า เออ วันหลังโอกาสได้ ไปเมื่อใดก็มีโอกาส เออ มีก่ะ มี เดี๋ยวเดือนมีนานี่มาแอ่วเนอะ มาร่วมบุญ ถ้ามีบุญเนาะ เนี่ย มีก่ะ เออ มาแอ่วได้เด้อ ช่วงนี้คนมาแอ่วกันนักนะ เออ เจ้า เจ้า สาธุ สาธุ อนุโมทนาเนอะ เจ้า เจริญพร นี่โยมจากแม่วางเนาะ แม่วาง เออ เวลาก็หมดพอดีกะหา นี่ เวลาจะ 6 โมงละ เหลือนาทีเดียวเนาะ เพราะฉะนั้นก็ขอขอบคุณ โดยเฉพาะวันนี้เนาะ ได้มีโอกาสได้อู้ได้จ๋าเล็กๆ น้อยๆ ช่วงเวลาชั่วโมงหนึ่งนี้ก็ขอขอบคุณทางผู้ดูแลสถานี ทางแม่ข่ายตวยเนาะ จะได้ก็ขออนุโมทนา จิมลิจิโพ เบมุสาพี โอชูโอเคล ก็ดีก็กะ อายุ วัณโณ สุขัง พลัง เนาะ สาธุ สาธุ